ကဲ နံၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, လၢယအိၣ်ခဲဒုး ကမ့ၢ်ဝဲဒၣ်နံၤလၢအဂ့ၤမ့ၢ်နီၤ. တနံၤညါအံၤလၢပအိၣ်ဒီးမုၢ်ဃုနံၤ ဒီးအဝဲဒၣ်တနံၤညါအံၤ ပှၤအိၣ်ဘှံးအိၣ်သါနီၤ. အဃိသတးဒီးလၢဒီပုၢ်ဒီဝဲၢ်တနီၤနီၤ အိၣ်ဒီးကမ့ၢ်ဝဲဒၣ်လၢဖးဖီမုၢ် တကဘၣ်လၢဂီၤခီဖဲပှၤမံမုာ်ဆၢကတီၢ်, သနာ်က့လၢကီၢ်မုၢ်နုာ်တကပၤ တနံၤညါအံၤမ့ၢ်နံၤလၢအိၣ်ဘှံး တနီၤနီၤဒီးကလဲၤဖံးမၤဒၣ်အိၣ် တနီၤနီၤဒီးက ဟးကသုၣ်ကသီ ဒီးအဝဲသ့ၣ်ဘၣ်တဘၣ် အဝဲကွၢ်တၢ်ကစီၣ်တချုးဘၣ်သ့ၣ်ကအိၣ်သ့ၣ်သ့ၣ်. ဘၣ်ဆၣ်သနာ်က့ တနံၤညါအံၤနီၤ ကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢအဝဲဘၣ်ထွဲဘၣ်ဃးလၢကတဲပၠးဝဲဒီပုၢ်ဒီဝဲၢ်နီၤ လၢအဝဲဒၣ်လၢတၢ်ဂ့ၢ်တၢ်ကျိၤလၢကဲထီၣ်သးလၢကရံၣ်နံၣ်, ကရံၣ်နံၣ်တၢ်ဒုးကစီၣ်စ့ၢ်ကီး အဝဲမ့ၢ်တၢ်ဒုးလၢအဆူၣ် ဒီးအဝဲဒၣ် အဝဲတၢ်ဒုးလၢမံၤဟူသၣ်ဖျါလၢကီၢ်ဒီတဘ့ၣ်နီၤ ဒ်သိးလၢ ဒီးအဝဲဒၣ်ကလံၤစိး သိၣ်မှံၤသၢဖုလၢတၢ်ဒုးစ့ၢ်ကီး မ့ၢ်တၢ်ဒုးလၢအဆူၣ်. ဘၣ်ဆၣ်သနာ်က့န့ၣ် တနံၤညါအံၤလၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢ ကရံၣ်နံၣ်သုးစးထီၣ်က့ၤဝဲတၢ်ဒုးလၢကိးဝဲဒၣ်ဒုးယၤရဲၣ်ကျဲၤအသီတခါလၢအမ့ၢ်ဝဲ အဝဲ 11 ဖီၣ် 11 အခီပညီန့ၣ် 11.11 မ့ၢ်နီၤ အဝဲဒုးယၤရဲၣ်ကျဲၤ အခီပညီဒီးကမ့ၢ်ဝဲဒၣ်လၢ လါနိၣ်ဝ့ဘၢၣ် 11 သီ အဝဲဒၣ် 2023 တၢ်ဒုးယၤရဲၣ်ကျဲၤစးထီၣ်ဝဲတနံၤညါအံၤန့ၣ် ကရံၣ်နံၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤနွံဖျၢၣ် ဒီးခးလီၤတဲာ်ဃုာ်ဒီးသုးမီၤစိရိၤကဘီယူၤတဘ့ၣ်အဂ့ၢ် တၢ်ဂ့ၢ်တၢ်ကျိၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအံၤန့ၣ် ဘၣ်တၢ်ကွဲးလီၤလၢတၢ်ကစီၣ်ဝဲၤကျိၤဝဲၤဒ့ဒီဒူၣ်ဒီထၢ ဟးထီၣ်ဝဲဒၣ်လီၤ. သနာ်က့ဟံးန့ၢ်ဝဲတၢ်ကစီၣ်တခါအံၤမ့ၢ်ဝဲဒၣ်လၢ Irrawaddy Times အတၢ်ကစီၣ်တၢ်ပာ်ဖျါဝဲတၢ်ကွဲးလီၤတံၢ်လီၤဆဲးန့ၣ်လီၤ. အဝဲတၢ်ဂ့ၢ်ခိၣ်တီတၢ်ကစီၣ်န့ၣ်ကွဲးဝဲဒ်အံၤမ့ၢ်နီၤ, ကရံၣ်နံၣ် ဖဲကရံၣ်နံၣ် 1 ဖီၣ် 11 ခီပညီန့ၣ် 11.11 မ့ၢ်နီၤ, ဒုးယၤတၢ်ရဲၣ်တၢ်ကျဲၤ အဆိကတၢၢ်တနံၤ သုးမီၤစိရိၤကဘီယူၤတဘ့ၣ် ဘၣ်တၢ်ခးလီၤတဲာ်ဒီး မၤန့ၢ်ဃုာ်ဒီးသုးမီၤစိရိၤအသုးကလၢၤနွံဖျၢၣ်အဂ့ၢ် ကရံၣ်နံၣ်ကီၢ်စဲၣ်အပူၤ တနံၤအံၤ ကဘၣ်ဝဲဒၣ်ဖဲလါနိၣ်ဝ့ဘၢၣ် 11 သီ 2023 အနံၣ် စးထီၣ်ဝဲဒၣ်ကရံၣ်နံၣ်ဒီးသိၣ်မှံၤသုးတဖၣ်နုာ်လီၤပာ်ဖှိၣ်ထီၣ်အသး ဘၣ်ဃးဒီး 11.11 မ့ၢ် 11 ဖီၣ် 11 ဒုးယၤတၢ်ရဲၣ်တၢ်ကျဲၤအံၤ သုးမီၤစိရိၤအသုးလၢတၢ်လီၢ်လၢအအိၣ်ဆီလီၤအသးဖဲ ကိးဒၣ်နါမဲာ်ခၣ်အဝ့ၢ်မ့ၢ်နီၤ, နါမဲာ်ခၣ်အဝ့ၢ်, နါမဲာ်ခၣ်အဝ့ၢ်, မိၢ်ပြဲအဝ့ၢ် ဒီးလွဲၢ်ကီၢ်ကီၢ်ဆၣ်အပူၤ ဟီၣ်ကဝီၤတၢ်လီၢ်အါတီၢ် သုးမီၤစိရိၤအစခါတဖၣ် ကရံၣ်နံၣ်သုးပာ်ဖှိၣ်နုာ်လီၤခးဝဲတဘျီဃီအဃိ စးထီၣ်မၤန့ၢ်ဝဲဒၣ်သုးမီၤစိရိၤအသုးကလၢၤနွံဖျၢၣ်ဒီး ခးလီၤတဲာ်ဃုာ်ဒီးကဘီယူၤတဘ့ၣ်အဂ့ၢ်န့ၣ် KNDF တၢ်ကစီၣ် ပှၤဘၣ်မူဘၣ်ဒါသ့ၣ်တဖၣ်ထုးထီၣ်ပာ်ဖျါဝဲစ့ၢ်ကီးလီၤ. တဲဝဲဒၣ် သုးမီၤစိရိၤအသုးတဖၣ်လၢအအိၣ်ဆီလီၤအသး အိၣ်ဆီလီၤအသးလၢ အသုးတၢ်လီၢ်ဒ်အမ့ၢ်ဝဲဒၣ် ဝါရံၤစူၣ်ပလး, ဝါရံၤစူၣ်ပလး, နါန့ၣ်စခါ, နါန့ၣ်စခါ, ဒီးဖယါဖၠူၣ်, ညံၤဝါ, ဝါရံၣ်ကီၢ်ခူၣ်, ယ့ယိၤ, ဆံးကဲၣ်, တၢ်လီၢ်ဟီၣ်ကဝီၤ သုးမီၤစိရိၤသုးစခါတဖၣ် ကရံၣ်နံၣ်ဒီးသိၣ်မှံၤသုးပာ်ဖှိၣ်တဖၣ် နီၤဖးလီၤအသးသုးကျိၤသၢဘိဒီး ထီၣ်မၤန့ၢ်ဝဲဒၣ်တဘျီဃီန့ၣ်လီၤ. တဲဝဲဒၣ် ဖဲတၢ်ဒုးအကတီၢ် သုးမီၤစိရိၤကဘီယူၤဒုးသုးတဘ့ၣ်လၢအဟဲခးလီၤတၢ်န့ၣ် KNDF, BO1 ဒီး KA လၢအမ့ၢ်ဝဲ Karenni Army တဖၣ် ခးဃီၤကဒါက့ၤဝဲဒၣ်ဒီး point five လၢအမ့ၢ်ဝဲဖီၣ်ယဲၢ်ကျိအဃိ ဘၣ်ဝဲဒၣ်ကဘီယူၤအဒ့ၣ် ဒီးကဘီယူၤအမိၢ်ပှၢ်အဃိ ကဘီယူၤတဘ့ၣ်အံၤ လီၤတဲာ်ဝဲစီၤစုၤကံၤဒီးတၢ်ဒုးကဲထီၣ်သးဟီၣ်ကဝီၤန့ၣ် တစဲးဖိန့ၣ်လီၤ. ဘၣ်ဆၣ်သနာ်က့ ပှၤနီၣ်ကဘီယူၤခံဂၤ အဝဲသ့ၣ်ဃ့လီၤ အခီပညီန့ၣ် ဘ့ၣ်ထီၣ်ခလိာ်ဒီးဖျိးထီၣ်ယဲန့ၣ်မ့ၢ်နီၤ, အဝဲသ့ၣ်လီၤအဝဲပူၤဖျဲးဖျိးထီၣ်ဝဲဒီးလ့ၤထံ ဖဲအဝဲသ့ၣ်လီၤတဲာ်အလီၢ်အကျဲဆၢကတီၢ်အခါန့ၣ် သ့ၣ်ညါဘၣ်ဝဲဒၣ်လၢခံခီခံကပၤလၢလူၤဃုဝဲဒၣ်ပှၤခံဂၤအံၤန့ၣ်လီၤ. အခီပညီန့ၣ် သုးမီၤစိရိၤတကပၤန့ၣ် လူၤဃုပှၤခံဂၤအံၤ လၢကရံၣ်နံၣ်သုးပာ်ဖှိၣ်တကပၤန့ၣ် လူၤဃုဖီၣ်ဝဲဒၣ်ပှၤခံဂၤန့ၣ်စ့ၢ်ကီးလီၤမ့ၢ်နီၤ, ပှၤနီၣ်ကဘီယူၤဖိခံဂၤန့ၣ်စ့ၢ်ကီးလီၤ. တဲဝဲဒၣ် တၢ်ဒုးအကတီၢ် သုးမီၤစိရိၤလၢအအိၣ်ဆီလီၤအသးလၢကဲဝဲဒၣ်လွဲၢ်ကီၢ် ဒီးကိးဝဲဒၣ်မိၢ်ပြဲအဝ့ၢ်တဖၣ်န့ၣ် သုးမီၤစိရိၤအသုးရ့ၣ်တဖၣ်ခးဃီၤဝဲကျိဖးဒိၣ်ဂီၢ်မုၢ်ဂီၢ်ပၤဒီး ဟဲခးလီၤတၢ်စ့ၢ်ကီးဒီးကဘီယူၤန့ၣ် အဘျီ 20 စ့ၢ်ကီးလီၤ. 11 ဖီၣ် 11 တၢ်ဒုးတၢ်ကျဲၤအံၤ အဆိကတၢၢ်တနံၤ တၢ်ဒုးကတီၢ် သုးမီၤစိရိၤတဖၣ်ဘၣ်တၢ်ဖီၣ်န့ၢ် ခဲလၢာ် ဘၣ်တၢ်ထီၣ် သုးမီၤစိရိၤတၢ်လီၢ်သ့ၣ်တဖၣ် ဘၣ်တၢ်ထီၣ်န့ၢ်ဝဲခဲလၢာ်ခဲဆ့ တကးဘၣ်ကရံၣ်နံၣ်သုးပာ်ဖှိၣ်တဖၣ်မၤန့ၢ်ဃုာ်ဒီးစုကဝဲၤဒိၣ်ထီၣ် တၢ်စုကဝဲၤခဲလၢာ် 100 ခိၣ်လီၤ. ကျိဒီးကျိချံဒီးတၢ်ဖိတၢ်လံၤအဂၤသ့ၣ်တဖၣ် ဒီးဘျါအံၣ်သ့ၣ်တဖၣ်အဂုၤအဂၤမၤန့ၢ်စ့ၢ်ကီးဝဲဒၣ် ဒီဒူၣ်ဒီထၢစ့ၢ်ကီးန့ၣ်လီၤ. တဲဝဲဒၣ် ဒီးဖီၣ်သမူချုးစ့ၢ်ကီးဝဲဒၣ်ဒီးကရံၣ်နံၣ်အသုးသ့ၣ်တဖၣ်စ့ၢ်ကီးလီၤ. တဲဝဲဒၣ်ဒ်န့ၣ် ဒီးဘၣ်ဃးလၢတၢ်ဂ့ၢ်ဝဲအံၤ ခီဖျိလၢတၢ်ကစဲး ထီၣ်ဝဲဝ့ၢ်ပူၤတၢ်ဒုးအဃိ, တၢ်ကစဲးစးထီၣ်ဝဲဒၣ်ဝ့ၢ်ပူၤတၢ်ဒုးအဃိ, ထံဖိကီၢ်ဖိကမျၢၢ်လၢအိၣ်လၢအိၣ်ဆိးဝဲလၢဝ့ၢ်ပူၤတဖၣ်လၢကရံၣ်နံၤကီၢ်စဲၣ်တၢ်ပၢဟီၣ်ကဝီၤ ဟံၣ်ဃီတၢ်သူၣ်ထီၣ်တၢ်ဟးဂူာ်ဟးဂီၤ ကအိၣ်ထီၣ်ဝဲသ့ၣ်သ့ၣ်အဂီၢ်လၢတၢ်ဒုးမ့ၢ်ကဲထီၣ်လၢ ဝ့ၢ်ပူၤဝဲအံၤန့ၣ် ဒ်သိးထံဖိကီၢ်ဖိကမျၢၢ်တဖၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးသုတအိၣ်တဂ့ၤအဂီၢ်န့ၣ် ဘၣ်တၢ်ဟ့ၣ်ပလီၢ်ပာ်စၢၤဝဲ မ်ထံဖိကီၢ်ဖိကမျၢၢ်သ့ၣ်တဖၣ် ကစးထီၣ်သုးသဒၢအသးဒီး ကဟးပလဲၤက့ၤအသးလၢတၢ်လီၢ်တၢ်ကျဲလၢ ဟီၣ်ကဝီၤပူၤလၢခူပူၤဝ့ၢ်ပူၤသ့ၣ်တဖၣ်န့ၣ်လီၤ. ဒ်ပှၤဘၣ်မူဘၣ်ဒါသ့ၣ်တဖၣ် အတၢ်ဟ့ၣ်လီၤနဲၣ်လီၤကျဲအသိးန့ၣ် တဲဝဲဒၣ်မ့ၢ်နီၤ အသိးန့ၣ် သု အဝဲတထီဒါတဂ့ၤ ဒီးကမၤထွဲဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် အတၢ်နဲၣ်လီၤအဂ့ၢ်အကျိၤန့ၣ် အဝဲကပိာ်ထွဲဘၣ်ဂ့ၤဂ့ၤအဂီၢ်န့ၣ် KNDF ထုးထီၣ်ပာ်ဖျါဝဲလီၤ. ဖဲ 11.11 ခီပညီ 11 ဖီ 11 ဒုးယၤတၢ်ရဲၣ်တၢ်ကျဲၤလၢတဘျီအံၤ ကရံၣ်နံၤအသုးလၢအနုာ်လီၤပာ်ဖှိၣ်သးဒီးသိၣ်မှံၤသုးသ့ၣ်တဖၣ်လၢပှၤပာ်ဖှိၣ်သးန့ၣ်မ့ၢ်ဝဲဒၣ် KA, KNDF, KNPLF, DMO PDF, လွဲၢ်ကီၢ် PDF, မိၢ်ပြဲ PDF, ဖဲခုၣ် PDF, ဝ့ၢ်ပူၤ ကိးဒၣ်လၢဝ့ၢ်ပူၤ separate ကရူၢ် အသုးကရူၢ်စ့ၢ်ကီး ဒီးယိၤဒိၣ်ကလံၤထံး PDF တဖၣ်ပၣ်ဃုာ်ဝဲဒၣ်န့ၣ်လီၤ. အဃိတၢ်န့ၣ်မ့ၢ်ဝဲဒၣ်တၢ်ရဲၣ်တၢ်ကျဲၤတခါလၢ အဝဲကရံၣ်နံၤ အိးထီၣ်ဝဲဒၣ် 11 ဖီ 11 တၢ်ဒုးခီပညီန့ၣ်မ့ၢ်ဝဲဒၣ်ဖဲလါ November 11 သီ 2023 နံၣ် တၢ်ဒုးဝဲကဲထီၣ်အသးတသၢတနံၤန့ၣ် ကရံၣ်နံၤထီၣ်မၤန့ၢ်ဝဲ မီၤစိရိၤအသုးကလၢၤသၢဖျၢၣ်ဃၣ်ဃၣ် နွံဖျၢၣ်ဃၣ်ဃၣ်ဒီး ခးလီၤတဲာ်ဃုာ်ဝဲဒီးကဘီယူၤတဘ့ၣ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢ်ပာ်ဖျါထီၣ်အီၤမ့ၢ်ဝဲဒၣ် အ့ၣ်ယၣ်ဝ့ဒံထါ တၢ်ဂ့ၢ်တၢ်ကျိၤဒီးတၢ်ကစီၣ်ဂုၤအဂၤသ့ၣ်တဖၣ်သုကထံၣ်ဝဲ ဒီးကဘိးဘၣ်ရၤလီၤသး လၢပယီၤတၢ်ကစီၣ်ပူၤမ့ၢ်ဂ့ၤ VOA BBC မ့ၢ်ဂ့ၤ ကရၤလီၤသးစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ် တဲပၠးဒီပုၢ်ဒီဝဲၢ် ထဲပာ်ဆၢလီၤကွၢ်လၢခဲမဟါ တၢ်လၢအလီၤတိၢ်လီၤဆီ မ့ၢ်အိၣ်ဒံးတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခဲမဟါန့ၣ် မ့ၢ်တၢ်ပာ်ဖျါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. မ်သုတၢ်ထံၣ်တၢ်တီကစၢ် နသုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်တသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. နံၤလၢအဂ့ၤ.